ကဲကွၢ်လၢအံၤသုထံၣ်ဧါ, ခဲအံၤန့ၣ် တၢ်စးထီၣ်ထၢနုာ်ဝဲဒၣ် chips လၢပှၤခိၣ်နူာ်ပူၤအဆိကတၢၢ်တဂၤဝံၤလံ. Chips ဝဲန့ၣ်နီၤ ဘၣ်တၢ်ထုးထီၣ်ဝဲဒၣ်လၢ Elon Musk လၢအမ့ၢ်ဝဲဒၣ်ဟီၣ်ခိၣ်ချၢပှၤကဲဒိၣ်ကတၢၢ် ဟီၣ်ခိၣ်ချၢပှၤလၢအခိၣ်နူာ်စံးကတၢၢ် ပှၤလၢအ innovate နီၤ အထုးထီၣ်ဝဲဒၣ်တၢ်လၢအလီၤဆီလီၤလး အါကတၢၢ်တဂၤ ထုးထီၣ်ဒၣ်ကါလၢအမ့ၢ်ဒၣ် electric ကါလၢ Tesla အဝဲထုးထီၣ်စ့ၢ်ကီးဒၣ်ကါလၢပှၤတလိၣ်နီၣ်ဘၣ် တကးဒံးဘၣ်န့ၣ် အဝဲမ့ၢ်စ့ၢ်ကီးပှၤတဂၤလၢအပျၢ်လီၤဝဲဒၣ်မူဖျၢၣ်ဒိလဲၤထီၣ်လၢ မူပျီပူၤဧါ လၢလါပူၤမုၢ်ပူၤဧါနီၤ. ဒီးခဲခဲအံၤန့ၣ် အဝဲထုးထီၣ်ဝဲဒၣ် အဝဲန့ၣ် brain chip နီၤ chip လၢပှၤကထၢနုာ်ဝဲဒၣ်လၢနခိၣ်နူာ်ပူၤ. ဒီပုၢ်ဝဲၢ် နမ့ၢ်ပှ့ၤဒၣ်လၢ bank န့ၣ် bank ကအလိၤန့ၣ် အိၣ်ဝဲဒၣ်ဒီး chip တခါန့ၣ်မ့ၢ်ဧါ. Chip တခါန့ၣ်န့ၣ်နီၤ စံးတၢ်န့ၣ် အ transfer ဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ. အဃိန့ၣ်နီၤ အမဲရကၤပဒိၣ်တဝဲန့ၣ် ဟ့ၣ်ဝဲဒၣ်တၢ်ပျဲလၢလါမ့ၤ 2023 အပူၤလၢ Elon Musk တဝဲန့ၣ်နီၤ ကစးထီၣ် test မၤကွၢ်ဝဲဒၣ်တၢ်ခါအံၤလၢပှၤကညီအကိာ်ပူၤ. အဃိန့ၣ် Elon Musk တဲဝဲဒၣ်လၢတၢ်ဝဲအံၤန့ၣ် ကဘၣ်ဘျုးဝဲဒၣ်လၢပှၤလၢအလီၤဘျ့လီၤဒ့လီၤတီၤ အဝဲသ့ၣ်မ့ၢ်ဆိကမိၣ်ထီၣ်တၢ်နီၤ ဟူးဂဲၤမ့ၢ်တသ့ဒၣ်လဲာ် မ့ၢ်ဆိကမိၣ်ထီၣ်တၢ်န့ၣ် computer တဝဲန့ၣ် translate န့ၢ်ဝဲဒၣ်တၢ်ဆိကမိၣ်ခဲလၢာ်. ဘၣ်ဆၣ်ဒီးဆိကမိၣ်စၢ်ဝဲဒီပုၢ်ဝဲၢ် ထဲလီၤလၢနဆိကမိၣ်တၢ်န့ၣ် ပှၤဖီၣ်န့ၢ်တၢ်မ့ၢ်န့ၢ်ခဲလၢာ်ခဲဆ့န့ၣ် လီၤပျံၤဆံးအါလဲၣ်နီၤ. စံးတၢ်န့ၣ် ပှၤ control ဃာ်နၤ သုမ့ၢ်ပှၤ control ဃာ်နၤန့ၣ်နီၤ ပှၤကသူနၤဒ်သိးအတၢ်ဘၣ်သးလီၤ. အဃိန့ၣ်နီၤ အဝဲအံၤန့ၣ် မတၤအိၣ်လၢလီၢ်ခံလဲၣ် မ့ၢ်မုၣ်ကီၤလံၢ်ဧါနီၤ ကဲတၢ်သံကွၢ်န့ၣ်လီၤ.